အမၤလိာ်သးဘီ, အတၢ်တဲဝဲ, နမ့ၢ်ဟးဒ်နကတိၢ်နဒုၣ်ဒါ, နဒုၣ်ဒါခါဒၣ် နခါနဒုၣ်ဒါ, ဘၣ်ဆၣ်ကမျၢၢ်လၢနမ့ၢ်မၤန့ၢ်အီၤန့ၣ် နတဘၣ်မၤဆူးမၤဆါဘၣ်, ပျဲက့ၤအီၤဂ့ၤဂ့ၤဘၣ်ဘၣ်, တခီမ့ၢ်လၢတၢ်နုာ်လီၤတၢ်ပၢၢ်ဆၢပၢၢ်တၢ်သးပှၢ် တၢ်တဘၣ်နီတဆူၣ်ဘၣ်, ဒုၣ်ဒါလၢဘၣ်ခးက့ၤဝဲ, ဒီးကမျၢၢ်ဒ်မၤမ့ၢ်န့ၣ် တဲတၢ်ပှၤတနီၤဒၣ်, အမၤမကၢ်လီၤလီၤ, ကဒီး သးဆါဂ့ၤကမျၢၢ်ဟီ, သးဆါဂ့ၤသုးကွၢ်, တၢ်နီၢ်ကမျၢၢ်တူၢ်လိာ်သးဆါ, ပှၤက့ၤကိးပှၤကမျၢၢ်ဟးဂၤဟဲက့ၤညါပမၤငီၤ, မၤကဘူၣ်, ယဲကမျၢၢ်ယခးညါ, မ့ၢ်ကမျၢၢ်သုး, ယခးညါထံကတၢၢ်, တဂၤကဝံသ့ကၠိဖိတဖျၢၣ် အခိၣ်နၢ်ဃ့ဝါလဲၣ်, မ့ၢ် ခိၣ်နၢ်ဃ့ဒုး ပတဲနၤဂ့ၤပိာ်တၢ် ဟဲက့ၤဒီးအသိးကဲလံလီၤ, ဟးဒုးပိာ်တၢ်လၢပ ခိၣ်နၢ်ဃ့ဝါဟဲလီၤ, ဝံ ကၠိဖိကၢ်နၤတဖျၢၣ်, ဘီဒုးယၤဒုးအိၣ်နုၢ်ယဃိဘၣ်, အဒၢးလၢဆၣ်ပၠးဒီးလီၤ, ယလဲၤဒီးဆၣ်ပၠးလီၤ, ဖိယတပယီၤပျုၤဟးဆၣ်ပၠးလီၤ, ယဲ ဆၣ်ပၠး ဆၣ်ပၠး အမိၢ်လံၤအီၤ ယကိးဆၣ်ပၠး နကိးဆၣ်ပၠး တနံၤဘၣ်မ့ၢ်ဒ်ဝဲ, တၢ်ဆၣ်ပၠးမ့ၢ်ပယီၤကိး, ယကိးဝဲလဲၣ်, ဆိလံပယီၤမ့ၢ်ထံ, ဘီဒုး ယဆိလၢဝံ, ဘီဒုးအကးကးလၢ ဖးဖိတကဲန့ၣ် တဲတၢ်ဂၤပှၤတူၢ်ဖိဘၣ်, ခဲန့ၣ်ယမၤကိးဒဲးမး, ဒ်ဆိဒၣ်ယစိာ်ကျိဝဲ နတလိၣ်ကးကီးလၢပှၤတူၢ်ဖိဘၣ်, နကးတခါန့ၣ်အက့ၢ်ဃ့ကဲ, ဘီ လၢပှၤဆှၢဒိၣ်ဝဲဘၣ်, ဘီဖးဖိတကဲလဲၤဆှၢလၢထံကျိပျီ လၢ ဖိလ့တ့ၢ်အိၣ်န့ၣ်, ထံပျၢပာ်န့ၣ်, အဝဲ အကဲပှၤဘၣ်မၤလၢအအိၣ်ဝဲစံးဖၢပူၤ, မ် ဒီးလဲၤမ့ၢ်မုာ်လၢ အကိးယအူတဲ လဲၤမ့ၢ်မုာ်လၢကွၢ်ကၢ်သ့ၣ်လီၤ, ဖဲဒဲးဒ်န့ၣ်ဧါ, လဲၤ လဲၤဝဲဒၣ် နကွဲးဘၣ်ဘူး, ဘၣ်မီၢ်လၢဘၣ်မီၢ်လၢကျိလီၤ, လဲၤ လဲၤဝဲဒၣ်လဲၤညီဖဲခူၣ်ဆီသူၣ်ဘဲၣ်န့ၣ်, သ့ၣ်ဖူဖူဒၣ်, အဝဲလဲၤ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 ထံကၢတီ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 ဘျီဒၣ်, တွဲၤလၢကိၣ်လီၤ, ပိာ်တၢ်ပိာ်ညါ ဖဲယတဲပယီၤတဘၣ်န့ၣ်, အတမ့ၢ်လၢအကျဲဘၣ်န့ၣ် ကိၢ်, အဝဲလဲၤခွဲးလဲၤခွဲးလဲၤ, ဘၣ်ဒၣ် နခွဲးလဲၤဘီန့ၣ်, အတလူၤဝဲဒၣ် နဆူၣ်ကၠီၤလၢ်န့ၣ်, အခါဒံးအီၤ, ယဆိဒၣ်မ့ၢ်တကယၤခးလီၤထံကျါန့ၣ်, ယဃါဒံးအီၤဘီလၢဟဲက့ၤ, ဟဲက့ၤဘီယဝံၤဂၤခံ, ယပျးန့ၢ်ဂၤ အကျဲလၢကျိ ဘီလဲၤထီၣ်ကွၢ်ကစၢၢ်, ကွၢ်ဘီတဲ, တဲဒၣ်တဲ, ထံဒၢက့ၤထံဒၢကူ တဲဒၣ် ယကနၣ်ပှၤဂၤနတွၤ, ခါပှၤဂၤတလူၤညါလၢၤဘၣ်. မ်ယတဲနဟဲကဲအီၤပိာ်တၢ်န့ၣ်, ပှၤကွဲးနၤလၢပိာ်တၢ်န့ၣ် နလါလဲကဘၣ်အိၣ်ဝဲ, တဲတအိၣ်ဘၣ်, အအိၣ်အမ့ၢ်တအိၣ်နတဟဲဘၣ်, နကွၢ်ဃ့ဝါလံဘီန့ၣ်, အတဲတအိၣ်ဘၣ်, တအိၣ်ဘၣ်ဟးကၢ်တၢ်ကၢ်ကၢ်, ယကနၣ်ပှၤဂၤယဘၣ်မၤနၤလီၤ, အဝဲယဝံၣ်မူ, ယဝံၣ်မူလၢကျိအယၤပာ်ယီၤလီၤချီ အကလူးသီလီၤ, ယကဝံၣ်သုအချီ, ကလူးသီလီၤ, ယဝံၣ်မူဝံၣ်သုဝံၣ်မူဝံၣ်သုကျိတဘျီတ့ၢ်, အလီၢ်တဘၣ်န့ၣ်, တမ့ၢ်ဘၣ်တဂၤယၤဃိနၤလၢနသံဝံၤအလီၢ်ခံ, ယကနၣ်လဲၤဒီး ခူၣ်ဆၢထၢၣ်အခိၣ်ဒၢန့ၣ်, ယပသ့ၣ်ကီးခိၣ်နၢ်ထါ, ယကနၣ်လီၤညီကဘု ပှ့ၢ်ခိၣ်နၢ်ပှ့ၤလီၤ, ဘီဒ့ယဘၣ်လီၤကိးကါ, လိာ်ခံဘျီဆ့ကပျၢ်ချါ, နကၢၢ်ဒီးလုၢ်တဘိ, နလုၢ်ဘိယမၤတၢ်တဘိ, ဒီးဆ့ကၤဒုကၤရၣ်, ဒီးတခါခါက့ဒိၣ် တခါခါက့ဒိၣ်, ဒီးတခါတၢ်တအိၣ်က့နီတမံၤဘၣ်, ဒီးခံဘျီဆ့ကၤ, အန့ၣ်ဘီလီၤဆီဘၣ်, ဝံၤအီၤယံာ်ကူၣ်ကၤလီၤဂၤဒ်လီၤလီၤ, ဘၣ်ယၤန့ၣ်ယံာ်လီၤပျၢ်ချါ, ယမ့ၢ်ကွၢ်လီၤလၢထံတၢ်ယဲယဲက့ၤလီၤထံတၢ်, ယဲက့ၤလီၤ, တၢ်ဒ့ဘၣ်န့ၣ်ကိးယခံဝဲ, တၢ်ဂၤတၢ်ပျံၤက့ၤလီၤ, ဖဲယဃိခါယပျံၤဧါ, ယဆူၣ်လၢသုးက့ၤလီၤန့ၣ်, ယဟးခီကဒါလီၤန့ၣ်, ယမၤသံဝဲဒၣ်, ယမ့မ့ၢ်အကွၢ်လၢသုထံခံ မ့ၢ်အကွၢ်ထံတၢ်ဝဲဒၣ် ဒ်က့ၤဝဲဒၣ်, ယခံစုာ်က့ၤ ယမၤကမၣ်ဖဲန့ၣ်ဂၤ, နန့ၣ်ယတဲယတၢ်ကမၣ်, မ့ၢ်ကမျၢၢ်မ့ၢ်တၢ်မ့ၢ်ယၤလၢၤဘၣ်, မ်ဒီးကဲလီၤ, လၢပပိာ်ပစိၤဆူဝဲခါလၢ ဒ်န့ၣ်ခါဒီး ပတိၢ်ဝဲခီဝဲဒီး ပမၤမတၤယဲၢ်ဃီဒီး နတမၤသံအဝံၤ မ့မ့ၢ်ကွၢ်ထီၣ်ဒီး 12 ဘၣ်ဝံၤနီၤ, ကွၢ်ထံၣ်တၢ် 12 သုး ဟဲက့ၤလီၤကွၢ်ထွဲနခံဝဲန့ၣ်, မ့ၢ်ဒီးအကွၢ်ထွဲလီၤနခံလီၤန့ၣ် နဟဲက့ၤဝဲ, မ့ၢ်လူၤကကံၢ်ငါန့ၣ်, နပှၤတဂၤ အိၣ်ခံထီၣ်ထီၣ်ထီၣ် ဆၢတၢ် ကနၣ်မတၤမိၢ်လၢ ဟဲလီၤ, အတဲဒၣ်မ့ၢ် ပှၤတဲနမၤထံပိာ်တၢ်မနုၤဂၤ, တၢ်ဟဲတၢ်တထံၣ်မိၢ်လၢ, ဒ်ပိာ်တၢ်ဒၣ် အခိၣ်တၢ်ဃံလီၤကသဲဂီၢ်န့ၣ် နတထံၣ် အစံၣ်ဂၤဒ်တမ့ၢ်လီၤ, အစံၣ်ဂၤယလီၤခံဂၤဒ်, အန့ၣ်ဘီယမံအီၤဖဲ နအိၣ်ဒၢးဖဲထံပှဲၤထၣ်န့ၣ်, ပနၢ်မုၢ်ဝါလီၤဘီ, မဲာ်ပိာ်သီၣ်ကျါ, သီၣ်ကျါဘျီယမံဝဲအိၣ်လီၤဖိ, အိၣ်လီၤဖိဖိဟဲဒီး အိၣ်လီၤစဲစဲဒီး, ကိၣ်ဒီးပူၤထံပူၤဒိၣ်ကမၣ်ခီၣ်ဖံးဒီး လူၤထီၣ်ချ့, အဘၣ်မီၤ, ခဲန့ၣ်, ပယီၤမဲာ်ပူၤန့ၣ်, အန့ၣ်ဘျီ, နစံၣ်ဒီးလၢဘိနမၤဘၣ်ပှ့ၤ,